ကဲ တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဘၣ် ယပှၤကလုာ် လၢထံချၢကီၢ်ချၢထံလီၢ်ကီၢ်ပူၤ ဃုာ်ဒီးခိၣ်နၢ်ဒီးသုးဒူခဲလၢာ်နီၤ, ဂီၤလၢအဂ့ၤ, ဒီးဟါလၢအဂ့ၤ ဒီးနၤလၢအဂ့ၤလီၤ. ဒီးတနီၤကနံၤလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, အီၣ်ကၢၤအီပှဲၤ, အိၣ်ကၢခိၣ်ဃူဖိးန့ၣ်, မ့ၢ်သုးခိၣ်ကီၢ်ချၢအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကတဲလီၤတခီန့ၣ် တမ့ၢ်ထံဂ့ၢ်ကီၢ်ဂ့ၢ်ဘၣ်နီၤ, ဘၣ်ထွဲဒီး ပကတဲလၢန့ၣ် ဖါလါယီၤ, သုကသ့ၣ်ညါဘၣ်လီၤ. ဖါလါယီၤ အိၣ်လၢ Nebraska လ့ခၢၣ်တဲဝဲဒၣ်, ဒီးပှၤတလဲညါတဲသကိးတၢ်ဒီးယၤ အသးဖးပှၢ်လံနီၤ, အသးပှၢ်ကထဲသိးဒီးယၤလံ. အဃိန့ၣ်ဒီးပှၤတဂၤန့ၣ် ယမ့ၢ်ထံၣ်န့ၣ် ဟး comment လီၤ ပှၤန့ၣ် အိၣ်ထဲဒၣ်တၢ်ဆိၣ်တၢ်ထုလီၤ. အဃိန့ၣ် ပှၤတဂၤဝဲန့ၣ် အတၢ်အိၣ်မူန့ၣ်မ့ၢ် အိၣ်မူဝဲသ့ဒ်န့ၣ်ဧါ, လၢဟးကွၢ်ပှၤတၢ်ကစီၣ်ဒီး ဟးကွဲး comment လီၤဝဲဒၣ်, ဟးကွဲးဆိၣ်လီၤထုလီၤဝဲဒၣ်, ဒ်န့ၣ်ဧါ အတၢ်အိၣ်မူ. နတၢ်အိၣ်မူ နမ့ၢ်အိၣ်မူဒ်န့ၣ်တကလုာ် နသံနၤဂ့ၤကတၢၢ်လီၤ. ထွံၣ်တရၢဆါဘျီမဲာ် ဖါလါယီၤ အ Facebook န့ၣ်အိၣ်အါမး, အဝဲဟဲကွဲး comment ယၤန့ၣ် အ Facebook လၢအမံၤလၢ ဖါပနၢ်န့ၣ်, ဒီးယကွၢ်ဒီးအမံၤဖါပနၢ်န့ၣ်ဒီးဘၣ်သးဖးဂ့ၤ, ဖါပနၢ် ဒီးပှၤဝဲန့ၣ် အဖဲးအညၣ်တလီၤဆီဒီးပနၢ်ဝဲအံၤ, ဖါလါယီၤန့ၣ် ယသ့ၣ်ညါလီၤ တဲသကိးပတၢ်ဒီးယၤလၢညါခါ ဟဲကရၢကရိဒီးယၤ ဟဲတဲယၤ, ယတစဲးဝံၤယါအီၤ, အဝဲကရၢကရိဒီးယၤဆူ MCA ဧါ, ဆူလဲၣ်ဆူလဲၣ်, ယတစဲးဝံၤယါအီၤဘၣ်အံၤ, အဝဲ block ဝဲယၤ, နကဲဒီး block န့ၢ်ယၤန့ၣ် အ Facebook န့ၣ် ယနုာ်လီၤန့ၢ်ကိးဖျၢၣ်ဒဲးလီၤ. အဃိန့ၣ် ပကတဲလၢ ဖါလါယီၤ, နတၢ်အိၣ်မူ, ဒီးနသးပှၢ်တ့ၢ်လံနီၤ, နသးပှၢ်ထဲသိးယၤလံ. နဟးဆိၣ်ဟးထုဒၣ်, ဒ်န့ၣ်တကလုာ် နကုၢ်ဒုးနုာ်လီၤဆူပှၤမါအလံာ်ပူၤမတၤလံာ်ပူၤ, နဲစ့ၢ်ကီးနက့ၤနုာ်လီၤကွၢ်ဆူနမါအလံာ်ပူၤန့ၣ်မး, နက့ၤနုာ်ဘၣ်ကတြီဧါ, နက့ၤနုာ်ဘၣ်ကတြီဧါ, ထွံၣ်တရၢဆါဘျီမဲာ် နကွၢ်ပှၤတၢ်ကစီၣ် မ့ၢ်တကဲဘၣ်ဒီး မ့ၢ်တဘၣ်နနၢ်ဘၣ်ဒီး နနၢ်ပူၤမ့ၢ်သးဒီမ့ၢ်တၢၢ်တံၢ်န့ၣ် တလိၣ်ကွၢ်ပှၤတၢ်ကစီၣ်ဘၣ်. ယဒိးတဲဒ်န့ၣ်, တလိၣ်နကွၢ်ပှၤတၢ်ကစီၣ်ဘၣ်, နအိၣ်ဒၣ်နဲအ့စ့စ့တဂၤန့ၣ်ဝံၤလီၤ. ဒီးကွၢ်လၢနကတဲလီၤန့ၣ်, နတဲလီၤသ့လီၤ ဖါလါယီၤ. အဝဲဟဲကွဲး comment ယၤနီၤ, ဟဲကွဲး comment ယၤန့ၣ် ပကတဲဒ်လဲၣ်န့ၣ်, လၢ ယ Facebook လၢ KTLA News တဖျၢၣ်န့ၣ်နီၤ, ဟဲကွဲး comment လၢယၤန့ၣ်နီၤ, တဲဝဲဒ်လဲၣ်န့ၣ်, အဝဲန့ၣ် အဝဲဟဲကွဲး comment လၢယၤန့ၣ်ဘၣ်လၢ သုးခိၣ်ဖ့အီၣ်နီၤ အတဲလီၤတၢ်, အ Facebook အမံၤဝဲလၢဖါပနၢ်, ဖါပနၢ်, အဝဲ ဖါပနၢ်, သုထံၣ်လၢအံၤ ဖါပနၢ်, အဃိန့ၣ် အကစၢ်ဟဲကွဲး comment န့ၣ်, တဲဝဲဒ်အံၤ, လဲၤတဲနမါမူအပိာ်လိၤဖီ တဲဝဲဒၣ်, ကွဲးလဲၤဒၣ်ယတနၢ်ပၢၢ်ကီးဘၣ်ဘၣ် မၤလိအတဲာ်တီတအိၣ်ကဘၣ်တဲတဘၣ်ဘၣ်, လဲၤတဲလၢနမါမူအပူၤလိၤဖီအလံာ်ပူၤန့ၣ် တဲဝဲဒၣ်, ဝံၤလ့ၣ်အီၣ်အသွံၣ်ထံ, အဘှဲး အဘှဲး, ဒီးလၢဝံၤဒီးဒုးအီၣ် နသးမံညီၤဖိ ပှၢ်တဒုန့ၣ် နၢ်ဟူဧါဘျီမဲာ်, အဃိန့ၣ် ပှၤတဂၤဝဲအံၤန့ၣ် ယဟးကွၢ်က့ၤပှၤတၢ်ကစီၣ်န့ၣ် လဲၤကွဲး comment လၢဘၣ်ဃးလၢပှၤမ့ၢ်တဲတၢ်ဂ့ၢ်တၢ်ကျိၤ, ပှၤမ့ၢ်တဲဝဲဒၣ် MCA ပှၤမ့ၢ်တဲဝဲ KNU န့ၣ် အဝဲတူၢ်ဝဲတန့ၢ်ဘၣ်. အဝဲတဲဒၣ်ခီန့ၣ် ပှၤတလဲၤကွဲး comment အီၤဘၣ်. ယဲအကစၢ်တဲယထံၣ် ယတလဲၤကွဲး comment ဘၣ် ယကနၣ်လီၤ. ယကနၣ်အီၤလီၤ. ဒီးလၢအကဲဒိဂ့ၤတဲာ်ဘၣ်ဒီး ယစိာ်မူစိာ်ဂဲၤလီၤ. လၢအတကဲဒိဂ့ၤတဲာ်ဘၣ်ဘၣ်ဒီး တၢ်ကတိၤလၢအလီၤရၢၢ်လီၤစၢၤဘၣ်အၢဘၣ်သီယတုၤဝဲလီၤ. ယတလဲၤကွဲး comment အီၤဘၣ်, ဒီးယတလဲၤဆိၣ်လဲၤထုအီၤကီးဘၣ်. အဃိန့ၣ် ဖလါယီၤန့ၣ် ယကွၢ်ဂၤဖးယံာ်လံ, ဟဲကွဲးန့ၢ်ယၤ, ဟဲ comment ယၤန့ၣ်, ဘၣ်ဆၣ်န့ၣ်က့န့ၣ် နကွဲးလၢယသးပှၢ်လံနီၤ, အဃိန့ၣ်စ့ၢ်ကီးနသးပှၢ်စ့ၢ်ကီးလီၤ. တၢ်သွီၣ်ခိၣ်ကွၢ်လံနၤလံ, ဘၣ်တဘၣ်လၢနသးကပှၢ်န့ၣ်ယၤဒံး, န့ၣ်စ့ၢ်ကီးနဆိကမိၣ်သးလၢ 18 နံၣ်ဖိဧါ, 25 နံၣ်ဖိဧါ, နသးပှၢ်ဒ်လံ. အဃိနအိၣ်ဒၣ်တဲာ်ထဲဒၣ်မုၢ်ကလီၤနုာ်လီၤလီၤ, တၢ်သွီၣ်ခိၣ်ကွၢ်လံနၤလံ, ထွံၣ်တရံးဆးဘျီမဲာ်, နဟဲကွဲး comment တဘျီဘျီလံ. တၢ်အါဘျီဘျီ ပဝံသးစူၤသးတကဲဘၣ်နီၤ, ယဲစ့ၢ်ကီးယတမ့ၢ်ယဟဲလီၤတဲာ်လၢမူခိၣ်ဘၣ်. ယဟဲလီၤတဲာ်လၢမူခိၣ်ဒီး ယမ့ၢ်ပှၤကၠီပှၤဆှံဘၣ်. ပှၤဟီၣ်ခိၣ်ဖိဒ်သိးဒီးနၤလီၤ. ပဆိၣ်ဒၣ်သ့ကိးဂၤဒဲးလီၤ. ထွံၣ်တရံးဆးဘျီမဲာ်, ဖလါယီၤ သုကသ့ၣ်ညါဘၣ်လီၤ ဖလါယီၤဝဲန့ၣ် ဒီးကါဒီးတဲလၢတၢ်ပျဲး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 , ဒီးထီၣ်ကါဒီးတဲလၢတၢ်ပျဲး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 တဂၤန့ၣ်, မ့ၢ်ပှၤလဲၤတဲဘၣ်နၤတၢ်မနုၤလဲၣ်. ယကွၢ်ပှၤပာ်လၢတၢ်ကစီၣ်ကရၢန့ၣ် ပှၤတတဲ ပှၤတထီၣ်အၢထီၣ်သီနမံၤနီတဂၤလဲၣ်. မ့ၢ်ဝံၤဒီး ပကတဲလဲၣ်လဲၣ် ပာ်လီၤဝဲဒၣ်လၢဒၣ် ခွါတဂၤန့ၣ်, ယတသ့ၣ်ညါဘၣ်အမံၤဘၣ်, လၢအကိာ်ဆဲးကံၢ်ဃ့ဝဲန့ၣ်, လဲၤပာ်လီၤဝဲ ယဆိကမိၣ်လၢပှၤတဂၤန့ၣ်လီၤ. ယဆိကမိၣ်ပှၤတဂၤဝဲအံၤဒုး ယတတဲနဂ့ၢ်နကျိၤ ယတတဲအၢတဲသီန့ၣ် ဟဲဆိၣ်ယၤဒုး ယကယါလီၤတထံၣ်ဧါ. တုၤလၢယဆၢလၢ ယသကိးဘီ ယသကိးမုၣ်ဘီ တဲန့ၣ်ယတမ့ၢ်ဘၣ်ပှၤအဂၤဝဲဘၣ်, ဖးလါယီၤတဲဝဲဒၣ်. ယတဲန့ၣ်အ Facebook န့ၣ် မံၤလၢဖးပနၢ် တမ့ၢ်ဘၣ်ပှၤတဂၤဝဲဘၣ် တဲဝဲဒၣ်. အဝဲလဲၤထၢနုာ်ဝဲတၢ်ဂီၤဒီးပာ်လီၤဝဲလီၤ. အဃိန့ၣ် ဖးလါယီၤ နတၢ်အိၣ်မူန့ၣ်မ့ၢ် နအိၣ်မူသ့ဒ်န့ၣ်လၢ်, နမ့ၢ်အိၣ်မူသ့ဒ်န့ၣ်တကလုာ် နသံဂၤနၤဂ့ၤကတၢၢ်လီၤ. အိၣ်မူနတဂ့ၤ, ဃုဒီးဟီၣ်ခိၣ်, နမ့ၢ်ပှၤက့ၤလ့ၣ်ဂၤအမါလံၤဧါ, နမ့ၢ်ပှၤက့ၤနုာ်ယၤမါလံၤပူၤ နဲစ့ၢ်ကီးနက့ၤလ့ၣ်ယၤကမၤနမါလံၤန့ၣ်မး, မ့ၢ်ဘဲဧါ ဆှၢဧါ ဝံၣ်သိဧါ, နက့ၤလ့ၣ်ကွၢ်နမါလံၤန့ၣ်မး မ့ၢ်အဘဲဧါ အဝံၣ်သိဧါ အဆှၢဧါန့ၣ် နသ့ၣ်ညါဘၣ်လၢအယၤသးန့ၣ်, ပဝဲပှၤတက့ၤလ့ၣ်ဘၣ်. န့ၣ်နတၢ်အိၣ်မူဒ်န့ၣ် နတဲဒ်န့ၣ်လၢတၢ်ပိာ်ထွဲတၢ်ခံအိၣ်လီၤဝဲန့ၣ်, ဃဲသဲခိၣ်ဖးလါယီၤ နတလီၤဆီဒီးဃဲသဲခိၣ်ဘၣ်. ဃဲသဲအဖါဒံး တမ့ၢ်အမိၢ်ဒံးဘၣ်, အမါခါန့ၣ်အမိၢ်, အဝၤခါန့ၣ်အဖါ, နသုတဲဘၣ်ထွဲဒီးဟံၣ်ဖိဃီဖိဒီး နဖိဒီးမါဒီး ဘၣ်တဲဃုာ်စ့ၢ်ကီးနဖိနမါလီၤ. နကဲပမ့ၢ်ဘၣ်ကွၢ်န့ၣ် တဘၣ်ထွဲဒီးနမါဘၣ်. ဘၣ်ထွဲနကစၢ်တဂၤလီၤ. ဘၣ်ဆၣ်န့ၣ်ကဲ နတဲဃုာ်ဒီး ဖိဒီးမါဒီး ပှၤဖိပှၤမါဒုးဘၣ်တဲနၤ တလၢယၤ ယတဲလၢတၢ်ကစီၣ်န့ၣ် တဘၣ်ထွဲဒီးပှၤဖိပှၤမါန့ၣ် လီၤဝဲ, ယတမၤဘၣ်. ပှၤတဂၤတဂ့ၤဘၣ် ပှၤတဂၤလီၤ. ပှၤအဂၤန့ၣ်မ့ၢ်ဂ့ၤဒီးပှၤအဂၤန့ၣ်လီၤ. နဟဲကွဲး comment ယၤန့ၣ် တဘျီဘျီလံ ယတသီၣ်ဘၣ်, ယတ delete ယတ delete ဘၣ်အိၣ်ဒၣ်ဝဲ, တဘျီဝဲအံၤဒုးန့ၣ် ပိာ်ဖးတဂီၤလံ, ဖးလါယီၤ န Facebook န့ၣ် သးဘိဧါ အဲၣ်ဒိးသးဘိဧါ မတၤသးဘိလဲၣ် သးဘိလဲၣ်, အဝဲဟဲအါဒီးလၢဖးပနၢ်ဒီး နတၢ်အိၣ်မူန့ၣ် တလီၤဆီဒီးပနၢ်ကီးဘၣ်. အဝဲန့ၣ် ယသံကွၢ်ဒ့မုၣ်စကဲမူ မတၤအ Facebook ဝဲလဲၣ်န့ၣ်, ဒ့မုၣ်စကဲမူတဲဖးလါယီၤ, အနမ့ၢ်ယသ့ၣ်ညါလီၤ. ဒ့မုၣ်စကဲမူန့ၣ် ကဲဖးလါယီၤလဲၤဆိၣ်လဲၤထု ဒိပျးဝဲဒီးအဒံၣ်ဒီးအထံၣ်ဒီးအဒံၣ်ဒီး ဒီးအဒံၣ်ဘိမတၤဘိ, နသးပှၢ်ဒီးနတၢ်အိၣ်မူတခါဒီး တဂ့ၤဒီးလၢၤဒီး, နမ့ၢ်အိၣ်ဘီရံယၤဒ်အဘီဂ့ၤနၤသ့, လၢနဟးကွဲးဆိၣ်ဟးကွဲးတရီတပါ ဒ်န့ၣ်တကလုာ်န့ၣ်, မ့ၢ်ပှၤမ့ၢ်တဲဘၣ် MEC ပှၤမ့ၢ်တဲဘၣ် KNU န့ၣ် အသူၣ်တကဲ အသးတကဲ, နသုတဲ KTLA ဃီန့ၣ် ပှၤတသူၣ်တကဲ ပှၤသးတကဲလဲၣ်. နသုတဲသုးခိၣ်ကျၢၢ်နၢၤဒါမးလၢမုၢ်လၢ အီၣ်ပှၤလံၣ် နၢပှၤလံၣ်မတၤလဲၣ် ပှၤအသးတကဲနီတဂၤလဲၣ်. နမ့ၢ်တဲဘၣ် KNU အခိၣ်နၢ်န့ၣ် အသူၣ်တကဲ အသးတကဲ, အသူၣ်ချီအသးချီဒီး ဟးကွဲးဆိၣ် ဟးကွဲးထု ဟးကွဲး comment လီၤပှၤ အဝဲန့ၣ်ဖးလါယီၤအတၢ်အိၣ်မူ, အဝဲန့ၣ် MCA KNU အတၢ်အိၣ်မူဝဲန့ၣ်, KNU ဘၣ်, ပကတဲလၢ MCA နီၤ, KNU ပာ်ကညီဒီတကလုာ်ညါလီၤ. အဝဲန့ၣ် MCA အတၢ်အိၣ်မူ, MCA အတၢ်ကစီၣ် ဟးကွဲး comment လၢမ့ၢ် ဟးကွဲးဟးဆိၣ်ဟးထု, ဟးတဲတရီပၤဒီးတၢ်ဘျုးတၢ်ဖှိၣ်ဒီးသုမုာ်မုာ်အိၣ်လဲၣ်. တၢ်ဘျုးအဖှိၣ်တအိၣ်ဒီးသုနီတမံၤဘၣ်. ဖးလါယီၤ ထွံၣ်တရံးဆၣ်ဘျီၣ်မဲာ်, နမ့ၢ်ဘိးဒီးယကဝဲၢ်နကိာ်ပူၤဃီ, လၢနဟးကွဲး comment လၢနဟးဆိၣ်ဟးထုဒၣ်ယါန့ၣ် တၢ်အါဘျီန့ၣ်န့ၣ် ပတူၢ်တန့ၢ်ကီးဘၣ်နီၤ. ယမ့ၢ်လဲၤကွဲး comment လၢနၤ ယမ့ၢ်လဲၤဆိၣ်မနၤတဘီန့ၣ် ဒိဆှၢန့ၢ်ယၤ, နတဲလၢတၢ်ယထံၣ်, ယကွၢ်, နကဲမ့ၢ်တဘၣ်န့ၣ် ယဘၣ်ဘှီဘၣ်ကလံနၢ်ပူၤလီၤ. ယကွၢ်မ့ၢ်တဆံးဘၣ်န့ၣ် ယဘၣ်ဘှီဘၣ်ကလံမဲာ်ချံလီၤ. ယသ့ၣ်ညါဒ်န့ၣ်လီၤ. ယကနၣ်လၢယနၢ်ပူၤဒီး ယမ့ၢ်ဘှီဘၣ်ကလၢ ယစုန့ၣ် အဝဲန့ၣ်ကဲထီၣ်တၢ်ဂ့ၢ်ကီ. ယကနၣ်, မ့ၢ်တဘၣ်ဘၣ်န့ၣ် ယဘၣ်ဘှီဘၣ်ကလံနၢ်ပူၤလီၤ. ယထံၣ်, ယထံၣ်မ့ၢ်တဂ့ၤမ့ၢ်တဘၣ်ဘၣ်န့ၣ် ယဘၣ်ဘှီဂ့ၤကလံမဲာ်ချံလီၤ. ယတလဲၤဘှီဂ့ၤလၢယစုဘၣ်. ခီဖျိလၢနကနၣ်တၢ် နတဘှီဂ့ၤလၢနနၢ်ပူၤအဃိန့ၣ် နလဲၤဘှီဂ့ၤလၢနစုအဃိန့ၣ် နကွဲး comment လၢတၢ်, နဘှီဂ့ၤလၢနကိာ်ပူၤအဃိန့ၣ် ထွံၣ်တရံးဆၣ်ဘျီၣ်မဲာ်, ဖးလါယီၤ နတၢ်အိၣ်မူ, နတဲလၢယသးပှၢ် နသးပှၢ်န့ၣ်ယၤဒ်ဧါ. နတၢ်အိၣ်မူန့ၣ် ယတၢ်အိၣ်မူန့ၣ် လီၤဆီဘၣ်. ပအီၣ်ဒၣ်ပဒိၣ်အစ့လီၤ. နဲစ့ၢ်ကီးနအီၣ်ပဒိၣ်အစ့လီၤ. ပဟဲတုၤလၢအမဲရကၤကီၢ်အံၤန့ၣ် ယတပာ်ဒိၣ်ပှၤနီတဂၤဘၣ်. ပဘၣ်ဟဲတုၤလၢနဘၣ်မၤဒ်သိးလီၤ. ပှၤလၢအကြၢးအီၣ်ပဒိၣ်အစ့ဒီးအီလီၤ. ပှၤလၢတကြၢးအီၣ်ဘၣ်ဒီး ဘၣ်မၤတၢ်ဒီးဘၣ်မၤတၢ်လီၤ. အဝဲပှၤမ့ၢ် ပှၤဆီၣ်ထွဲမၤစၢၤဝဲ KTLA အမတၤလဲၣ်, ဖးလါယီၤဒီးတဒူၣ်န့ၣ်, ပကတဲလၢအသူၣ်တကဲ အသးတကဲဒီး အသးချီဒီး ပကတဲလၢအသးကတၢၢ်ထီၣ် ဟးဃုကွဲး comment လၢပှၤညီထုးန့ၢ်ပှၤဂီၢ် တဲတရီတပါကွဲးအၢကွဲးသီ, မ့ၢ်သုတၢ်အိၣ်မူန့ၣ် သုအိၣ်မူသ့ဒ်န့ၣ်လၢ်. MCA အပှၤတဲလၢတၢ်ကစီၣ်တဒူၣ်န့ၣ်, သုတၢ်အိၣ်မူန့ၣ် သုအိၣ်မူသ့ဒ်န့ၣ်လၢ်. ထွံၣ်တရံးဆၣ်ဘျီၣ်မဲာ်တဒူၣ်န့ၣ် သုတဲလၢတၢ်န့ၣ် ပှၤကနၣ်ဃိကလာ်လီၤ. ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ဒီး ပှၤလၢအိၣ်ဒီးတၢ်သူၣ်ဆးသးဆးန့ၣ်နီၤ, တကွဲးလၢတၢ်ဒ်န့ၣ်ဘၣ်. ပှၤလၢအိၣ်ဒီးအတၢ်လဲၤခီဖျိန့ၣ်, ဒီးပှၤလၢအိၣ်ဒီးအတၢ်သူၣ်ဆးသးဆး, မ့ၢ်အိၣ်ဒီးတၢ်သကဲာ်ပဝးလၢအဂ့ၤန့ၣ်မး, တလဲၤကွဲး comment လၢဝဲဒ်န့ၣ်ဘၣ်. အဃိန့ၣ် ပှၤဝဲန့ၣ်မ့ၢ် ပှၤတၢ်ကူၣ်ဘၣ်ကူၣ်သ့တအိၣ်, ပှၤတသ့တဘၣ်, ပှၤတၢ်လဲၤခီဖျိတအိၣ်ဘၣ်ဖီခိၣ်. ယကွၢ်နၤဘျီ ယသးမူဝဲၢ်သးနကိာ်ပူၤဝဲလၢ နတဲဒၣ်သ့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 ဒ်န့ၣ် ယကွၢ်နၤတဘျုးဘျီလံနီၤ နဟဲကွဲး comment ယၤန့ၣ် ပသးတဂ့ၤစ့ၢ်ကီးအါဘၣ်နီၤ. ပ ပသးပှၢ်ဒံးဒီး ပအဲၣ်ဒိးအိၣ်မူကီးလၢအဂ့ၤကီးလီၤ. ပတအဲၣ်ဒိးအိၣ်မူဒီးတၢ်ဆိၣ်တၢ်ထုဒီး တၢ်တဲအၢတဲသီ တၢ်တဲတရီတပါလိာ်သးဘၣ်. ထွံၣ်တရံးဆၣ်ဘျီၣ်မဲာ် ဖးလါယီၤ. ယကနၣ်ဂၤ သုးခိၣ်ဖံးအီၣ်, သုးခိၣ်ဖံးအီၣ်တဲဒၣ်န့ၣ် တဘၣ်ထွဲဒီး ပကတဲဒ်လဲၣ်န့ၣ် KNU န့ၣ် အတဲဝဲဘၣ်ထွဲဒီးအတၢ်ဖံးတၢ်မၤလီၤ. ဒီးတဲဒၣ်န့ၣ် ဘၣ်ထွဲဒီး KTLA လီၤ. ဖးလါယီၤဟဲကနၣ်ထံန့ၣ် အသူၣ်တကဲအသးတကဲအသးချီဒီး ထံန့ၣ် ဟဲကွဲး comment လီၤဝဲဒၣ်. ကွဲးပှၤကညီလဲၣ် ယဖးတဘၣ်အါဘၣ်. တၢ်ပှၤကညီတၢ် ကိးသးလၢပှၤကညီဒီး တၢ်သုကွဲးပှၤကညီလဲၣ်မးတဘၣ်ဘၣ်ဒီး ပဘါဝံသးစူၤန့ၣ် တၢ်လၢယၤအံၤန့ၣ် ယတဆိၣ်ကြီတၢ်ဘၣ်. ပှၤဟဲတဲယၤ တဘျီခံဘျီန့ၣ် ယဝံသးစူၤကဲ, ခံဘျီသၢဘျီ ဘျီလၢဆံ ယဝံသးစူၤကဲ, တုၤလၢအါဘျီအါဘျီဒ်န့ၣ် ပဝံသးစူၤတကဲဘၣ်. ပမ့ၢ်တတဲဒီး ပှၤကဆိကမိၣ်လၢပပျံၤတၢ်, ပတဘူးတၢ်ဘၣ်. တမ့ၢ်လၢပပျံၤတၢ်ဘၣ်, ဒီးတမ့ၢ်လၢပတဘူးတၢ်တမ့ၢ်ဘၣ်. ပအိၣ်ဒီးတၢ်ဝံသးစူၤ, ပအိၣ်ဒီးတၢ်ဆီၣ်လီၤသးအဃိန့ၣ်, နကဲအါစုအါဘျီန့ၣ် တမ့ၢ်ပဟဲလီၤတဲာ်လၢမူခိၣ်ဘၣ်. နဘၣ်သ့ၣ်ညါထွဲဖးလါယီၤ, ဆိကမိၣ်လၢပှၤတဲနၤတဘူးတဂ့ၤ, ပှၤတဲနၤဘူးဃီလီၤ, မ့ၢ်ပှၤတအဲၣ်ဒိးတဲနၤဘၣ်ဃီ. နသးပှၢ်လံအဃိန့ၣ် ပှၤတအဲၣ်ဒိးတဲနၤဘၣ်, ပှၤဘၣ်ယိၣ်လၢတၢ်ဒဲးဘးကအီၣ်ဖု မ့ၢ်ဟးကနၣ်ပှၤတၢ်ကစီၣ်န့ၣ် ယကွၢ်ကိးဂၤဒဲးလီၤ. လဲၤကွဲးလီၤဝဲန့ၣ် ဘၣ်ထွဲလၢပှၤမ့ၢ်တဲ MCA ဧါ KNU ဧါ မတၤလဲၣ်, အနၢ်ပူၤသးဒီဒီးလီၤ. နနၢ်ပူၤနသးဒီဒီး တဘျီဃီဘျီဃီဒီးကွဲးလီၤဝဲလီၤ. နကတၢၢ်ဒံမုၢ်စကဲမူန့ၣ် မ့ၢ်တဲတၢ်န့ၣ် အဝဲလဲၤကွဲး ဆိၣ်ကွဲးထုဝဲဒၣ် တကးဒံးဘၣ် ဒိလီၤဝဲအထံး ဆှၢဝဲဆူဒံမုၢ်စကဲမူ နသးပှၢ်လံဒီး နတၢ်အိၣ်မူတခါ နတၢ်တကဲဘဝတဂ့ၤနီတယဲၢ်လဲၣ်. ကရၢလၢနမၤဂ့ၤနတၢ်အိၣ်မူ နတၢ်တကဲဘဝကသၢ, ပသးပှၢ်လံဒီး ဖးလါယီၤထွံၣ်တရံးဆၣ်ဘျီၣ်မဲာ် အိၣ်ဟးကွၢ်ပှၤတၢ်ကစီၣ်ဒီး ဟးတဲဟးကွဲးလီၤဝဲဒ်န့ၣ်, မ့ၢ်န့ၢ်ဘိန့ၢ်လဲဒ်လဲၣ်တဲတဘၣ်ဘၣ်. မုၢ်ဂီၤအ Facebook ဟဲပၢၢ်လီၤတဖျၢၣ်ဒ်န့ၣ်, ကွဲးလၢဖးပနၢ်, လဲၤပာ်ဝဲလၢဒၣ် ဖိဒိၣ်ခွါတဂၤလၢဆဲးကံၣ်ဃံအကိာ်, မ့ၢ်အိၣ်လၢအီစထြ့လယါ မ့ၢ်အိၣ်ဖဲလဲၣ်သ့ၣ်ညါပှၤတဂၤန့ၣ် ယထံၣ်ညါထံၣ်ထီဘိလီၤတဲလၢဒၣ်, ယကွၢ်တၢ်ထီဘိလီၤ. ယဆိကမိၣ်လၢပှၤတဂၤန့ၣ်ဟီ ဒီးယဲန့ၣ်ကဲဒီး ယထုးန့ၢ်အဂီၢ်ဃဲး ယဆိကမိၣ်ပှၤတဂၤအံၤဒီး ယတတဲနၤနီတဘျီဒီး ယတတဲအၢတဲသီနၤ ယတတဲတရီတပါနၤဒီး နဟဲကွဲးဆိၣ်ကွဲးအၢယၤ ယစးကွၢ် ဘီယစးကွၢ်ဂၤယသကိး, ယစးကွၢ်ယသကိးဘၣ် ယစးကွၢ်ယဒ့မုၣ်စကဲမူ, တဲလၢဖးလါယီၤလီၤ. အမ့ၢ်ယသ့ၣ်ညါလီၤ. ဒီးဒ့မုၣ်စကဲမူဝဲဒၣ်သ့ၣ်ညါဝဲန့ၣ် တၢ်လဲၤကွဲးဆိၣ်ကွဲးထု လဲၤကွဲးတရီတပါဝဲအါတလံဒီး လၢညါဂၤ ပကတဲလၢပှၤဆှၢန့ၢ်အထံၣ်ဂီၤဧါ အခံဂီၤဧါ ပတၢ်အိၣ်မူ ပအိၣ်မူဒ်န့ၣ် ပသံဒၣ်ဂ့ၤကတၢၢ်လီၤ. ကြၢးလၢနသံလံ, နတၢ်အိၣ်မူဒ်န့ၣ် ကြၢးလၢနသံလံ. အဟဲကွဲး comment ယၤတပူမး ယဖးတကဲလၢၤဘၣ် ယကွၢ်တကဲလၢၤဘၣ် ယဖးပျးသုတကဲဘၣ် တၢ်ဆၢကတီၢ်ယဲ ယဖးပျးသု မ့ၢ်အဆိန့ၣ်တကဲဒ်လီၤ. အ Facebook န့ၣ်အိၣ်တဘျုးဖျၢၣ်ညါ, အ Facebook အိၣ်န့ၣ် တမ့ၢ်ပာ်လၢၤဝဲအဂီၢ် ဟးဃုပာ်လၢၤဝဲပှၤအဂီၢ်, ဟးဃုပာ်လၢၤဝဲဒၣ်ပှၤလၢအထီမုၢ်ထီဒါဝဲဒၣ် MCA အထီမုၢ်ထီဒါဝဲဒၣ် KNU အသုးမုၢ်အမတၤလဲၣ် ဟးပာ်လၢၤဝဲယဲန့ၣ်, အဖျၢၣ်န့ၣ်ကွဲးလီၤဝဲဒၣ်ဖးပနၢ်ကဒီး, ဒီးယကွၢ်တၢ်အိၣ်မူတလီၤဆီတပနၢ်ဘၣ် တနၢ်ပၢၢ်နၢ်ဘှါနီတမံၤ ပနၢ်ဘၣ်နၢ်ပၢၢ်ဒီး အစ့ၣ်အထွဲဒံး ဖးလါယီၢ်တနၢ်ပၢၢ်တၢ်အစ့ၣ်အထွဲနီတမံၤဘၣ်. နမ့ၢ်ပှၤက့ၤနုာ်လၢဆူအမိၢ်လံၤပူၤ နက့ၤနုာ်ကနမိၢ်အလံာ်ပူၤနမ့ၢ် နက့ၤနုာ်ကတြီဂၤ နက့ၤနုာ်လီၤကွၢ်ဆူနမါလံာ်ပူၤနမ့ၢ် နက့ၤနုာ်ကတြီ နက့ၤလ့ယါနမါလံာ်န့ၣ်မ့ၢ် အဝံၣ်သိမ့ၢ်အဆၢအဘဲန့ၣ် နသ့ၣ်ညါဘၣ်လီၤ. နမ့ၢ်ပှၤက့ၤလ့ၣ်ဒီး တချုးလၢနမ့ၢ်တပှၤန့ၣ် နက့ၤလ့ၣ်ဆိပာ်စၢၤဝဲန့ၣ် က့ၤလ့ၣ်ဆိပာ်စၢၤဝဲန့ၣ် က့ၤလ့ၣ်ဆိပာ်စၢၤန့ၣ် ဖးလါယီၢ်ဧၢ, နကသ့ၣ်ညါဘၣ်လီၤ အဝံၣ်ထဲလဲၣ် အဘဲထဲလဲၣ် အဆၢအဘျါန့ၣ် နမ့ၢ်ပှၤက့ၤလ့ၣ်အမါလံာ်န့ၣ် နလ့ၣ်ဆိလၢနၤန့ၣ် ဖးလါယီၢ် နမ့ၢ်ပှၤက့ၤနုာ်ယီၤအမိၢ်လံာ်ပူၤ က့ၤနုာ်ဆိလၢနမိၢ်လံာ်ပူၤန့ၣ် က့ၤနုာ်ဆိလၢနမါလံာ်ပူၤန့ၣ်ဝံၤမး, မ့ၢ်တြီမးပှၤက့ၤနုာ်လီၤက့ၤလီၤ ဆိဟံၣ်ဒဲလီဖျၢၣ်ဝဲန့ၣ် ပတအဲၣ်ဒိးတဲလိာ်သးဘၣ်, ပမ့ၢ်ကညီဖိလၢပတအဲၣ်ဒိးဆိလိာ်သးဘၣ်, ပတအဲၣ်ဒိးတဲအၢတဲသီလိာ်သးဘၣ်. ပမ့ၢ်ဒီးကညီဖိလီၤ. ပမ့ၢ်အ့ၣ်လိာ်သးဒ်န့ၣ် ပမ့ၢ်တဲအၢတဲသီတဲရီတပါယဲန့ၣ် ကလုာ်ဂၤန့ၣ် မ့ၢ်သ့ၣ်ညါဝဲဒၣ် မ့ၢ်နၢ်ပၢၢ်န့ၣ်ကန့ၢ်ဘၣ် ဖးလဲဝဲဒၣ် ပဝဲပပှၤကညီတဒူၣ်ဒီး တၢ်ဃူတၢ်ဖိးတအိၣ်ဘၣ်. တဲလၢကဒုးထံဒုးကီၢ်တဂ့ၤ. ဖဲသုဝဲသ့ၣ်ကဒဲကဒဲမးန့ၣ် တၢ်ဃူတၢ်ဖိးတအိၣ်ဘၣ်န့ၣ် အထံအကီၢ်မ့ၢ်အိၣ်န့ၣ် တၢ်သံတၢ်ပှၢ်ဒီး ပကတဲလၢန့ၣ် ပပှၤကလုာ်ကမျၢၢ် အကတူၢ်ဘၣ်ခီၣ်ဘၣ်တၢ်ထံအါလဲၣ်. ဖဲအထံအကီၢ်တအိၣ်ဘၣ်ဝဲမးန့ၣ် ကမျၢၢ်ဘၣ်တူၢ်ဘၣ်ခီၣ်ဘၣ်တၢ် ဖးအါလံဒီး အဃိန့ၣ် ပတအဲၣ်ဒိးတဲအၢတဲသီလိာ်သးဘၣ်, ပတအဲၣ်ဒိးတဲတရီတပါလိာ်သးဘၣ်. ပမ့ၢ်ကညီဖိလီၤ. တခံတမ့ၢ်နၢ်ဟူပှၤတဲလီၤတၢ်ဒီး မ့ၢ်တဘၣ်အနၢ်ဝဲန့ၣ် ကွဲးလီၤဝဲဒၣ်, ကွဲးဆိၣ်ကွဲးထုကွဲးတဲတရီတပါဝဲဒၣ်, ဆှၢတၢ်ကလုၢ်, တဲအၢတဲသီတဲတရီတပါ နတၢ်အိၣ်မူယါန့ၣ်လၢဖးလါယီၢ်, နတၢ်အိၣ်မူန့ၣ်မ့ၢ်တဂ့ၤန့ၣ် ဟဲလၢယိၤ ယကမၤဂ့ၤန့ၣ်နၤ, ယကမၤဂ့ၤလၢတၢ်လွံၢ်ပျၢ်တထါန့ၣ်ဒ်ယဲ ယကနၣ်ဝဲနတၢ်အိၣ်မူန့ၣ်ဂ့ၤဒီးလၢၤဘၣ်, နသးပှၢ်နသံနက့ၤကၠီၤလၢ, နက့ၤတုၤလၢတၢ်သိၣ်အခိၣ်န့ၣ်ဂ့ၤန့ၣ် နတၢ်အိၣ်မူန့ၣ်တဂ့ၤဒီးလၢၤဘၣ်. ဖးယံာ်တလံ ယကနၣ်တဘျုးနံၣ်လံနတၢ်န့ၣ်, နတဘှီဂ့ၤလၢၤဘၣ်. နတဘှီဂ့ၤလၢနတၢ်အိၣ်မူန့ၣ်ဘၣ်, ဒ်အဲၣ်ဒ်အါတခီလီၤ. ဖးလါယီၢ်ထွံၣ်တရံးဆၣ်ဘျီၣ်မဲာ် နမ့ၢ်ပှၤက့ၤနုာ်ယါအမူလံာ်ပူၤ နက့ၤနုာ်ဆိလၢနၤန့ၣ် နက့ၤနုာ်ကတြီဧါ. နက့ၤနုာ်မ့ၢ်တြီန့ၣ် ပှၤက့ၤနုာ်တြီလီၤ. နက့ၤနုာ်မ့ၢ်တတြီဘၣ်န့ၣ် ပှၤက့ၤနုာ်တတြီဘၣ်. နမ့ၢ်ပှၤက့ၤနုာ်လၢဆိအမါလံာ်ပူၤန့ၣ် နက့ၤနုာ်ဆိလၢနၤန့ၣ်, နက့ၤနုာ်မ့ၢ်တြီန့ၣ် ပှၤက့ၤနုာ်တြီလီၤ. နမ့ၢ်ပှၤလ့ၣ်အမါလံာ်လ့ၣ်ဆိလၢနၤန့ၣ် နကသ့ၣ်ညါဘၣ်အဝံၣ်အဆၢ, အဆၢအဘျါန့ၣ် နမ့ၢ်လ့ၣ်ဆိဝံၤမးပှၤကလ့ၣ်လီၤ. နီၢ်သုးခိၣ်ဖံးအီၤတဲဒၣ် တဘၣ်ထွဲဒီး KNU ဘၣ်ထွဲ MBC အဝဲလဲၤကနၣ်ထံၣ် နတၢ်အိၣ်မူနမ့ၢ်တဂ့ၤန့ၣ် ဟဲလၢယိၤ ယကဘှီဂ့ၤဒ်နၤ, ဟဲလၢယိၤအံၤ, ယကဘှီဂ့ၤဒ်နၤ. ဖးလါယီၢ်ထွံၣ်တရံးဆၣ်ဘျီၣ်မဲာ်, ယသးမူဝဲသးလၢနကိာ်ပူၤန့ၣ် ဝဲလၢနဟးတဲဒၣ်ပျဲၤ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 , ဟးကွဲး comment လၢတၢ်ကဲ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 ဝဲန့ၣ် ယကနၣ်တ့ၢ်ဒီးအီၤဖးယံာ်တလံအပှၤတဂၤအံၤ, န့ၣ်ကယတတဲအီၤဘၣ်, ယဝံသးစူၤအီၤလီၤ. မ့ၢ်ယဝံသးစူၤအါတလၢ ဆိကမိၣ်လၢယပျံၤအီၤ, ယတဲအီၤတဘူၣ်ဘၣ်, ကဆိကမိၣ်ဝဲဒ်န့ၣ် အဃိန့ၣ် တဟါန့ၣ်ပိာ်ဖးဒီးလီၤ လၢဖးလါယီၢ်အဖီခိၣ်န့ၣ်, ထွံၣ်တရံးဆၣ်ဘျီၣ်မဲာ်ဖးလါယီၢ် တၢ်လၢထွံၣ်န့ၣ် ပှၤမ့ၢ်ဘုလၢမၤအီၣ်ဝဲလီၤ. နဲနကဲကီၢ် USA အပဒိၣ်ပှၤ ဘုလၢနၤဘၣ်နအီၣ်ဘၣ်လီၤ. တၢ်လၢကုၢ်န့ၣ် မၤဘၣ်ဝဲဒံး မၤဘၣ်တၢ်ဒီးအီၣ်ဘၣ်ဝဲဒံး မ့မ့ၢ်ထွံၣ်န့ၣ် ပှၤဘုၣ်ဒီးမ့ၢ်အီၣ်ဘၣ်ဝဲဒီး ပှၤမ့ၢ်တဘုၣ်ဒီးတအီၣ်ဘၣ်ဝဲဘၣ်. ထွံၣ်တရဆးဘျီမဲာ် ဖလါယီၤ ယတၢ်ကစီၣ်တဘ့ၣ် ပှၤမ့ၢ်နၢ်ဟူန့ၣ် ဆှၢဆူဖလါယီၤန့ၣ် ထွံၣ်တရဆးဘျီမဲာ် ဖလါယီၤဧၢ, ယကွၢ်နၤ ယတၢ်မူဝဲၢ်သးလၢနကိာ်ပူၤအီၤ တၢ်ဟးဝဲဒ်ယပိာ်ဖးဒီးလံလၢဖလါယီၤဖီခိၣ်န့ၣ်, ဟဲကွဲး comment ယၤအါတလ့လံ, ဟဲဆိၣ်ယၤ ဟဲထုယၤ ဟဲတဲတရီတပါယၤန့ၣ် အါတလ့လံနီၤ. အဃိန့ၣ် တဟါဝဲန့ၣ် ယစံးဆၢက့ၤအီၤ, အဝဲဟဲစးကွၢ်ဒီး ယစံးဆၢက့ၤအီၤလီၤ. စံးဆၢတၢ်မုာ်မုာ်, ဒီးဘီဃာ်ဝဲတၢ်သးထီၣ်လီၤ တဲဝဲဒၣ်. အဃိန့ၣ် ယစံးဆၢအီၤမုာ်မုာ်လီၤဝဲ တဟါဝဲအံၤန့ၣ်, ကဲတၢ်ဘျုးဒိၣ်မးလီၤနီၤ. တၢ်ကစီၣ်တဘ့ၣ်ဝဲအံၤ သုမ့ၢ်နၢ်ဟူဘၣ်န့ၣ် ဆှၢန့ၢ်ယၤဆူဖလါယီၤန့ၣ်ဘၣ်. ပှၤလၢအဒီသကိးဒီးဖလါယီၤန့ၣ်, ပှၤလၢအဒီသကိးဒီးထွံၣ်တရဆးဘျီမဲာ် ဖလါယီၤတဂၤန့ၣ် ကဲတၢ်ဘျုးဒိၣ်မးလီၤနီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ. တၢ်ဘျုးလီၤ.